ဆၢကတီၢ်လီၤတဲာ်ပဒိၣ်အါလီၤဆီ တၢ်ဘျုးဆိၣ်ဂ့ၤ ကဘီတၢ်ဘၣ်သးလၢကဖီၣ်ဟံၣ်ဃီတၢ်ဘျုးစီဆှံယွၤတက့ၢ်. အၤမ့ၣ်. ခဲအံၤ ဒ်ပသရၣ်မုၣ်ကွဲမုာ်လၢပှၤကစၢ်ယွၤအပှဲၤန့ၣ် ပနၢ်ပၢၢ်တၢ်လၢကစၢ်ယွၤကအိၣ်ဒီးပှၤလီၤ. ခဲအံၤန့ၣ် ပလဲၤလၢတၢ်မၤလၤကပီၤ. ကဲဝဲဒၣ် ပဝဲဒၣ် ကလီၤဝါတီၤစ့ၢ်ကီးန့ၣ်နီၤ ပဟဲမၤသကိးဝဲဒၣ်ဒီး ကျဲးစၢးကရၢ အဃိန့ၣ် ပတၢ်ဟဲန့ၣ်ဝဲဒၣ်ခံ သရၣ်ဖဲအီၤမၤလၤကပီၤန့ၣ် သရၣ်မုၣ်ခါန့ၣ်ဝဲဒ်စၢ်လီၤတၢ်ဒုး ပကလဲၤလၢတၢ်တိာ်ဒိၣ်န့ၢ်ပှၤပသရၣ်မုၣ်လၢပဒီပုၢ်ဝဲၢ်ခွါ Gayatri. တၢ်ဘျုးဒိၣ်မးလီၤ. အဆိကတၢၢ်န့ၣ် ဟါလၢဂ့ၤပြး စံးဘျုးကစၢ်ယွၤဖးဒိၣ်ဖးဒိၣ်အံၤလီၤ. ယၤနၤယတနီၣ်လၢတၢ်တတူၢ်လၢ်ဒိးန့ၢ်ဘၣ်တၢ်ဆိၣ်ဂ့ၤဖးဒိၣ်တခါ တဲမ့ၢ်တဲလီၤ တဲတီတီလီၤ တဲဖဲလီၤမၢ်ဖဲအံၤန့ၣ် ဃုမၤဒၣ် အဝဲဒၣ် ဒိးန့ၢ်ဘၣ် ဟဲထီၣ်ဒၣ် ဆိကမိၣ်နၤမ့ၢ်တၢ်ဟဲဝံလီၤ ဃုာ်ဒီးသရၣ်မုၣ် ကိးစ့နၤထံၣ်လီၤ တဲဖဲလီၤမၢ်ဖဲဟဲထီၣ်တၢ်ဂၤကိးပူၤမးလီၤန့ၣ် ခံနွံဘျဲၣ်ဘျဲၣ်ဃၣ်ဃၣ်န့ၣ် ဟဲဘါဘၣ်ယွၤတၢ်နွံလီၤ. မ့ၢ်တဘါဘၣ်ယွၤဘၣ်န့ၣ် တဒိးန့ၢ်ဘၣ်တၢ်ဆၢကတီၢ်တၢ်ဆိၣ်ဂ့ၤဒံးဘၣ်. အဃိန့ၣ် စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. အဝဲ မ့ၢ် လၢ သရၣ်မုၣ်ကိးစ့န့ၣ် အဝဲမ့ၢ်စ့ၢ်ကီးပသရၣ်မုၣ်နီၤ တၢ်ဘၣ်ထွဲလၢယၤလၢအိၣ်ဖးယၤနာ်က့ဖဲမုၢ်ဂီၤ တနီၣ်ပာ်သူၣ်ပာ်သးဟဲဘါယွၤတ ဖဲမုၢ်တနွံညါအံၤဒီး ဒ့မုၣ်ဖိတဂၤဒီး ဟဲတုၤလီၤဝဲတဲယၤ ကတိၤဒိၣ်သရၣ်မုၣ်မး ယနာ်ယဆိကမိၣ်ယတ ဂ့ၢ်လိာ်ယမး ဆိကမိၣ်တၢ် တအိၣ်ကတဲာ်ကတီၤပာ်သးနီတမံၤ ဘၣ်ဆၣ်သနာ်က့ ဆိကမိၣ်မ့ၢ်စ့ၢ်ကီး ပသရၣ်မုၣ်လၢညါ ပတၢ်ဘၣ်ထွဲအိၣ်ဖးအါအံၤနီၤ ဘၣ်ထွဲ ပတၢ်ဘၣ်ထွဲတၢ်ရ့လိာ်ဘၣ်ထွဲမး အဝဲစ့ၢ်ကီးမ့ၢ်ပသရၣ်မုၣ်လၢ ပကျဲးစၢးကရၢ ကျဲးစၢးကရၢခိၣ်ခံအဃိန့ၣ် တၢ်ဘၣ်ထွဲလၢပှၤနၤအိၣ်ဖးအါအဃိန့ၣ် ပသ့ၣ်ညါတဆံးတက့ၢ်အဃိန့ၣ် ဆိကမိၣ်အိၣ်တ့ၢ်တၢ်ဝဲနာ်က့ တမ့ၢ်တၢ်ရ့ဒိၣ်ယွၤန့ၣ်အဃိန့ၣ် ပမ့ၢ် ပစံးဘျုးယွၤ အခီပညီဘၣ်ကတိၤဒိၣ် မ့ၢ်ကတိၤဒိၣ်န့ၣ် စံးဒၣ်န့ၣ် ကတိၤဒိၣ်ဒီးတိၤစံးဘျုးမ့ၢ်ဘၣ် ကတိၤဒိၣ် တသ့ၣ်ညါ ခီပညီလီၤတံၢ်အီၤစံးဝဲန့ၣ် ဘၣ်ကတိၤဒိၣ်အီၤ အဝဲတၢ်အိၣ်မူ လၢပဖီခိၣ်လၢပူၤကွံာ်န့ၣ် ပနီၣ်ဘၣ်ဒံး ဒုးနီၣ်ဘၣ်ဒံးပူၤညါအံၤနီၤ ပတၢ်ဘၣ်ထွဲအိၣ်ပူၤညါအံၤန့ၣ် အဝဲမ့ၢ်စ့ၢ်ကီးပသရၣ်မုၣ်တဂၤလၢ မ့ၢ်ကွၢ်န့ၣ် ပရ့လိာ်ဘၣ်ထွဲန့ၣ် အမ့ၢ်စ့ၢ်ကီး အဝဲ အတၢ်ရ့ဒီးပသးစၢ်ဖိသ့ၣ်တဖၣ်န့ၣ် အိၣ်ဒီး ပမ့ၢ်ဝဲန့ၣ် ပသရၣ်မုၣ်အိၣ်ဒီးတၢ်သးစူၤအံၤနီၤ နတထံၣ်ပာ်ဖျါထီၣ်တၢ်သူၣ်ဒိၣ်သးဖျိး တဃါဘၣ်နီတဘျီအံၤဘၣ်န့ၣ် ပာ်ဖျါထီၣ်တၢ်သူၣ်ဒိၣ်သးဖျိးလၢပသးစၢ်သ့ၣ်တဖၣ်အဃိ ပှၤတနီၤနီၤန့ၣ် အိၣ်ယံၤနီၤ တဲလီၤ တထံၣ်တၢ်မ့ၢ်တတဲဝဲဒ် ပသရၣ်မုၣ်န့ၣ် ဘၣ်ဝဲတထံၣ်ဘၣ်ရှဲရှဲနီၤ တၢ်ဘၣ်ထွဲန့ၣ် တမ့ၢ်လၢပဝဲန့ၣ် မုာ်မးနီၤ ပရ့ဘၣ်ဝဲဒီး အဝဲရ့ဝဲမုာ်စ့ၢ်ကီးမးနီၤ အဝဲန့ၣ် မ့ၢ်စ့ၢ်ကီးပှၤတဂၤလၢတဲဒၣ် ပကနၣ်မုာ်အံၤနီၤ တဲဒၣ်တမ့ၢ်ဆါယံၤဘၣ် တမ့ၢ်ဒူရီဝဲယံၤဘၣ်နီၤ တဲဝဲဒၣ်လၢ ပှၤကညီဝဲအိၣ်လီၤ သရၣ်မုၣ်တဂၤလၢအိၣ်လီၤတၢ်ကူၣ်ဘၣ်ကူၣ်သ့ဒီး တဲဒၣ်တပှၤန့ၣ် ပကနၣ်မုာ်စ့ၢ်ကီးလၢ တၢ်ကူၣ်ဘၣ်ကူၣ်သ့လၢတၢ်ကတိၤလၢမုာ်ဖိနီၤ ဆၢဝဲစ့ၢ်ကီး လၢတၢ်ပထိအိၣ်တဘျုးနံၣ်ညါအံၤလၢ နီၢ်မးလၢမ့ၢ်ပှဲၤနံၣ်လၢာ်ဒ်လၢပူၤကွံာ်န့ၣ် အဝဲစးထီၣ် ဟဲက့ၤသိၣ်လိ Sunday School ဝံၤဒီး အဝဲသ့ၣ်စ့ၢ်ကီး ကျဲးစၢးကရၢ ခိၣ်ခံတဂၤစ့ၢ်ကီးနီၤ. အဃိန့ၣ် အဝဲဟ့ၣ်လီၤသးလၢစ့ၢ်ကီး လၢကျဲးစၢးကရၢ ကတီၢ်ဖဲပတၢ်ဘၣ်ထွဲအါနီၤ ဟ့ၣ်လီၤပထံၣ်ဘၣ်န့ၣ် ဖးဂ့ၤညါယဲနီၤ. အဃိန့ၣ် မ့ၢ်စ့ၢ်ကီးလၢပဝဲ ကဲတၢ်ကွၢ်လိဖးဒိၣ်တခါနီၤ လၢအအိၣ်ဒီး ပမ့ၢ်ကွၢ်လိအါဒိၣ် မ့ၢ်အိၣ်မူယါဝဲတၢ်အိၣ်မူ ညီတဂၤနီၤ တဒ်သိးဘၣ်မးနီၤ. အဃိန့ၣ် အဝဲအိၣ်မူစ့ၢ်ကီး အိၣ်မူယိယိဖိ ကစံးဘျုးဖိနီၤ ခီပညီ တဲကြီတၢ်ကဒီးပှၤဘၣ်နီၤ တဲကြီမီၢ်တၢ်ကဒီးပှၤဘၣ်နီၤ. အဃိန့ၣ် မ့ၢ်တၢ်လီၤကွၢ်လိလၢပဂီၢ်ဖးဒိၣ်ညါစ့ၢ်ကီးနီၤ. အဃိန့ၣ် အခဲခဲဃီဒ်ဝဲန့ၣ် တယိၤသ့ၣ်ညါဘၣ် ကဘၣ်လဲၤ ဟးထီၣ်ခီဆူထံကီၢ်နီၤ တၢ်ဃၢတဘ့ၣ်ဒီးအဝဲန့ၣ် မ့ၢ်စ့ၢ်ကီး တၢ်သးခုစ့ၢ်ကီးလၢအဂီၢ်နီၤ လၢပှၤဟီၣ်ခိၣ်အဂီၢ်န့ၣ် လၢပဂီၢ်စ့ၢ်ကီး လီၤသးအုးစ့ၢ်ကီး လီၤသးခုစ့ၢ်ကီး နာ်က့ဟီၣ်ခိၣ်နီၤ မ့ၢ်တၢ်တစိၢ်လီၤ. အဃိန့ၣ် ပဘၣ်လီၤသးအုးဘျီလၢဘၣ်သးအုးလီၤဘၣ်လီၤဖး ဒ်လဲၣ်ဒ်လဲၣ်ဂ့ၤ တၢ်ခဲလၢာ်ဒ်အိၣ်လၢကစၢ်ယွၤစုပူၤလီၤ ပတသ့ၣ်ညါနီၤ မ့ၢ်နီၤ တၢ်ကမၤအသးဝဲဒ် အဝဲန့ၣ်ဆိကမိၣ်ပာ်သူၣ်ပာ်သးဝဲနီတမံၤစ့ၢ်ကီးဘၣ်နီၤ. အဃိန့ၣ် လၢကဘၣ်လီၤဖးဆံးဆံးမး ပအိၣ်လၢ ခါနီၤလၢ line န့ၣ်တခါ ပအိၣ်လၢကီၢ်ပယီၤတဲကွၢ်လီၤဘျီဘျီနီၤ ယမ့ၢ်ဘိလဲၤဒၣ်လံအတၢ်မုၣ် သ့ၣ်ညါဘၣ်တဲဝဲနီၤ တၢ်သုးတၢ်ကျဲၤလီၤ ကစၢ်ကွၢ်ကစၢ်ယွၤတၢ်သုးတၢ်ကျဲၤလီၤ ဆိကမိၣ်သးလၢလဲၤဘၣ်လၢၤဘၣ်အံၤ တၢ်မုၣ်န့ၣ်ဒုး တၢ်တသ့ၣ်ညါဝဲနီတဘျီဒီး ဆိကမိၣ်သးလဲၤဘၣ်လၢၤဝဲ ဟဲထီၣ်တုၤဝဲတနီၣ်ဘၣ်တူၢ်ဘၣ်တၢ်နီၤ ပှၤတဲသရၣ်မုၣ်ကီၢ်စ့ဒုးဘူးဒီးကလဲၤလံ ဟဲဒီး ဆိကမိၣ်သးအံၤ ကလဲၤတဒၣ်ဝဲလီၤနီၤ အဃိန့ၣ် တၢ်ဆိၣ်ဂ့ၤပထံၣ်ဘၣ်ဒီးဝဲ စံးဘျုးကစၢ်ယွၤဖးဒိၣ်ဖးဒိၣ်မးနီၤ လၢထံၣ်လိာ်သးန့ၣ်အဃိန့ၣ် အဝဲစ့ၢ်ကီး လၢတၢ်အိၣ်မူခါဆူညါနီၤ ကလဲၤဘၣ်ဆံးဆံး ပသ့ၣ်ညါဝဲနီၤ အဃိန့ၣ် ပအးလီၤကစၢ်ယွၤစုပူၤလီၤ အဝဲတသ့ၣ်ညါဝဲယဲၢ်လၢၤတၢ် အဃိန့ၣ်မ့ၢ် တၢ်သုးတၢ်ကျဲၤဝဲကမၤသးခဲမုၢ်ဆ့ၣ်ခဲမုၢ်ဆ့ၣ်တၢ်ကမၤသးလီၤဝဲန့ၣ် ပတသ့ၣ်ညါစ့ၢ်ကီးဘၣ် အဝဲသ့ၣ်ညါဝဲလၢကဘၣ်လဲၤဝဲဒၣ်မ့ၢ်ကဘၣ်လဲၤဘၣ်ဆံးဆံး အဃိန့ၣ် ကစၢ်ယွၤန့ၣ်မၤတၢ်န့ၣ် ပတသ့ၣ်ညါဘၣ် အဃိန့ၣ် ပဆၢမုၢ်လၢ်အီၤဒီးဆၢဂ့ၤအီၤလၢ အဝဲအဲၣ်ဒိးလဲၤမ့ၢ်ဒိၣ်န့ၣ် ကလဲၤဒၣ်ဝဲမ့ၢ် ကလဲၤဘၣ်ဒၣ်ဝဲမ့ၢ်ဆိနီၤ အဲၣ်ဒိးလဲၤမ့ၢ်တဒိၣ်ဘၣ်န့ၣ် ကလဲၤဘၣ်ဒၣ်မ့ၢ်ကဘီယါန့ၣ် တၢ်ခီပညီအိၣ်လၢအတၢ်ဘၣ်သးလီၤအဃိန့ၣ် ဝဲပဆၢဂ့ၤအီၤဒ်အတၢ်ဘၣ်သးအသိးအီၤ အဃိန့ၣ် လၢတၢ်ဘၣ်သးမ့ၢ်အဲၣ်ဒိးလဲၤဝဲမ့ၢ်ဒိၣ်တလၢဒီးတၢ်ဆှၢဒၣ်ဝဲမ့ၢ်ချ့လိၣ်ဘၣ် အဃိန့ၣ် ကွၢ်လၢအဝဲတၢ်ဘၣ်သးလီၤဝဲအီၤဒီး မ့ၢ်အဲၣ်ဒိးလဲၤမ့ၢ်ကဘီဒီးအဝဲလဲၤအဃိန့ၣ် အဝဲဒၣ်ကမၤတဘၣ်အီၤမး အဝဲပမ့ၢ် ဝဲပတၢ်ဘၣ်သးဝဲတဒ်သိးပမ့ၢ် ပတအဲၣ်ဒိးလၢလဲၤဘၣ်န့ၣ် ပမၤတဘၣ်ဘၣ်န့ၣ် အတၢ်အဲၣ်ဒိးလဲၤအဃိန့ၣ် ပတအဲၣ်ဒိးလီၤဖးစ့ၢ်ကီးဘၣ်နီၤ နဝဲပတၢ်ဘၣ်ထွဲအါဒၣ်ယဲၢ်ဒီး ပတၢ်နၢ်ပတံၤသကိးန့ၣ် ရ့လိာ်သးမ့ၢ်ဘၣ်ထွဲမ့ၢ်အါန့ၣ် ပလီၤဖးန့ၣ် မ့ၢ်တၢ် တတၢန့ၣ် မၤသးဒ်သိးလီၤဖးသးတမုာ်ဘၣ် သးအုးယဲၢ်မးနာ်က့တၢ် မ့ၢ်ဟီၣ်ခိၣ်လီၤမး ဟီၣ်ခိၣ်တမုာ်တစိၢ်တလီၤအဃိန့ၣ် ပမၤတဘၣ်ဘၣ် အဃိန့ၣ် လၢတၢ်ကတိၤဖးညါပှၤခိၣ်န့ၣ် ယဲနာ်က့ယတအိၣ်ကတဲာ်ကတီၤသး နီၢ်မံၤစ့ၢ်ကီး မ့ၢ်တၢ်စံးဖးဒိၣ်ခိၣ်န့ၣ် ယကတဲဒ်လီၤနီၤ အဃိန့ၣ်လၢ ကစၢ်ယွၤကအိၣ်ဒီးဝဲလၢတၢ်အိၣ်မူခါဆူညါ ဒီးပှၤလၢဘၣ်ထွဲဒီးအီၤနီၤ လၢတၢ်လဲၤတၢ်က့ၤ တနံၤပူၤကထံၣ်န့ၢ်တံၤသကိးလၢအဂ့ၤဒီး ကထံၣ်န့ၢ်ပှၤလၢ ဘၣ်ထွဲဒီးလၢအဂ့ၤခဲလၢာ်မးနီၤ အဃိန့ၣ် မ့ၢ်ဒၣ်တၢ်ဆၢဂ့ၤနီၤ ကစၢ်ယွၤကဆိၣ်ဂ့ၤအီၤလၢတၢ်အိၣ်မူခါဆူညါန့ၣ် မ့ၢ်တၢ်ဆၢဂ့ၤနီၢ်နီၢ်နီၤ တၢ်ဘျုးနီၤ. ပဝဲဒၣ် ကလီၤဝါတီၤစ့ၢ်ကီးပအိၣ်ဒီးတၢ်သးဝံၣ်ဆၢ သရၣ်မုၣ်အဃိသတးန့ၣ် ခဲအံၤပကနၢ်ဟူဘၣ်ဆှၢလီၤသးဒ်လၢ ကလီၤဝါတီၤ. လၢပဒီပုၢ်ဝဲၢ်မုၢ်နီၢ်ခီ. ဂုၤလီၤမးခဲအံၤန့ၣ် ယဟ့ၣ်လီၤတၢ်ဆၢကတီၢ်လၢပသရၣ်မုၣ်လုၢ်တံၤပူၤလၢ မ့ၢ်အဲၣ်ဒိးတဲဒၣ်န့ၣ်ဒီးတဲဝဲသ့လီၤ. ဟါလၢကိးဂၤဒဲး, ယသးခုစံးဘျုးကစၢ်ယွၤလီၤ. ဘၣ်မနုၤလဲၣ်န့ၣ် ကစၢ်ယွၤန့ၣ်တ့လီၤပှၤဒ်အက့ၢ်အဂီၤဒၣ်ဝဲအသိး, တ့လီၤဝဲပှၤကညီဖိခွါန့ၣ် ပဘၣ်တဲန့ၣ်တဒ်သိးဘၣ်. အဃိန့ၣ် ကစၢ်ယွၤန့ၣ် ပကတဲယၤလဲၣ် တ့လီၤပှၤန့ၣ် အိၣ်ဒီးတၢ်တိာ်တၢ်မုၢ်လၢ်အဒိၣ်, မ့ၢ်တၢ်ဘၣ်တ့ထီကတၢၢ်အဃိန့ၣ်နီၤ ကစၢ်ယွၤအဲၣ်ဒိးဝဲဒၣ်လၢ ဖဲလၢပအိၣ်မူဆၢကတီၢ်အံၤန့ၣ်နီၤ ပကသ့ပှၤသ့ၣ်တဖၣ်လၢကဲဘျုးကဲဖှိၣ်ဝဲဒၣ် လၢပှၤလၢပခိၣ်ပဃၢၤအဂီၢ်နီၤ. အဃိန့ၣ် ကစၢ်ယွၤန့ၣ် ပကတဲတ့လီၤပဝဲသ့ၣ်တဖၣ်န့ၣ် အတၢ်ပညိၣ်တၢ်တိာ်န့ၣ်မ့ၢ်တၢ်လၢအထီကတၢၢ်လီၤ. ဒီးအဲၣ်ဒိးဝဲဒၣ်ပှၤကညီသ့ၣ်တဖၣ်န့ၣ် ကပၢဝဲဒၣ်တၢ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤကညီသ့ၣ်တဖၣ်တဘျီတခီၣ်န့ၣ်နီၤ ပပၢဝဲဒၣ်တသ့ဘၣ်. အဃိန့ၣ် ခီဖျိပပၢဒၣ်တသ့ဘၣ်အဃိန့ၣ် မၤဘၣ်ဒိဝဲဒၣ်နီၢ်ကစၢ်သ့ဝဲဒၣ်စ့ၢ်ကီးန့ၣ်လီၤ. ဖဲဝံယၡါယၤအဆၢဒိၣ် 55 အဆၢဖိ 8 န့ၣ်တဲဝဲဒ်အံၤ, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်န့ၣ်, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. မ့ၢ်ကွၢ်လၢဒၣ်က့ၤနီၤ ယသးသမူတၢ်လဲၤကျဲန့ၣ် တၢ်လၢပသးသမူန့ၣ် ပဝဲဒၣ်ပတၢ်အိၣ်မူန့ၣ် မ့ၢ်တၢ်လၢအဖုၣ်လီၤနီၤ. ပကတဲပသးသမူန့ၣ် ပသးသမူတၢ်လၢအဖုၣ်လီၤ. ဘၣ်ဆၣ်ဖဲလၢပကတဲပတၢ်အိၣ်မူန့ၣ် ဖဲလၢအဖုၣ်ဆၢကတီၢ်န့ၣ်နီၤ ပကဘၣ်ကျဲးစၢးမၤဂ့ၤအီၤမ့ၢ်နီၤ. ပသးသမူပအိၣ်မူလၢဟီၣ်ခိၣ်န့ၣ် မ့ၢ်ဒၣ်တၢ်အိၣ်မူတစိၢ်တလီၢ်လီၤနီၤ. ပအိၣ်မူလၢဟီၣ်ခိၣ်န့ၣ် ပလီၤဘၣ်ဒီးပှၤလဲၤတၢ်ဖိတဂၤလီၤ. ဒီးတကးဒံးဘၣ်စ့ၢ်ကီး ပအိၣ်မူလၢဟီၣ်ခိၣ်အံၤန့ၣ် ပကဘၣ်မ့ၢ်ပှၤ ကျဲးစၢးထဲးဂံၢ်ထဲးဘါ ကျဲးစၢးဂဲၤပျုၢ်ဂဲၤဆှးလီၤ. ပမ့ၢ်တအိၣ်ဘၣ်တၢ်ကျဲးစၢးထဲးဂံၢ်ထဲးဘါ ကျဲးစၢးပျုၢ်ဂဲၤဆှးလၢ ပနီၢ်သးသမူတၢ်လဲၤကျဲဘၣ်န့ၣ် ပတမ့ၢ်ပှၤလၢအမၤနၢၤတၢ်နီတဘျီဘၣ်. အဃိန့ၣ် အဝဲန့ၣ် မ့ၢ်ဒၣ်တၢ်ကတိၤလၢ တဲဝဲဒၣ်ဒ်သးသမူဖျၢၣ်အတၢ်လဲၤကျဲန့ၣ် ပကတဲဒၣ်လဲာ်လီၤဂာ်ဒ်ဒီးကလံၤမုၢ်တွၤဖးဒိၣ်တခါလီၤ. အဃိန့ၣ် ဖဲလၢကလံၤမုၢ်တွၤအိၣ်ဘၣ်တဝးအဆၢကတီၢ်န့ၣ် ပမ့ၢ်တမၤနၢၤအီၤဘၣ်န့ၣ် ပလဲၤခီဖျိတသ့ဘၣ်. ဘၣ်ဆၣ်သနာ် ပသ့ၣ်ညါလၢ ပှၤလၢအလဲၤတၢ်ဒီးပှၤ, ပှၤလၢအကတိၤသုတၢ်ဒီးပှၤ, ပှၤလၢအဟ့ၣ်ဂံၢ်ဘါပှၤ, ပှၤလၢအဒုးဆူၣ်ထီၣ်ပဂံၢ်ဘါမ့ၢ်ဒၣ်ထဲ ကစၢ်ယွၤတဂၤအံၤန့ၣ်လီၤ. အဃိန့ၣ် တဟါညါအံၤနီၤ ယမ့ၢ်ကွၢ်ကဒါက့ၤသးသမူတၢ်လဲၤကျဲ ခီမ့ၢ်လၢ ယဖျိထီၣ်ဝဲဒၣ်ကၠိနီၤ, ယထီၣ်ဝဲဒၣ်ကၠိဝံၤန့ၣ် ယဟးက့ၤမၤသကိးဝဲဒၣ်ဖဲယတၢ်အိၣ်ဖှိၣ်န့ၣ် မ့ၢ်တဲန့ၣ် ဘူးဒီးလၢ 4 နံၣ် 5 နံၣ် ဘၣ်သ့ၣ်ကြီဘူးကပှဲၤ, ယဟးက့ၤမၤဖဲန့ၣ် 5 နံၣ်ဘူးကပှဲၤ, ယစံးဘျုးက့ၤခိၣ်နၢ် ဒီးမိၢ်ပၢ်သရၣ်သမါ, ဒီးပမ့ၢ်တဲလၢမိၢ်ပၢ်ခိၣ်နၢ်လၢသူၣ်လၢသးသ့ၣ်တဖၣ်န့ၣ်နီၤ, လၢပကတဲယၤလၢဟ့ၣ်ဂံၢ်ဘါပှၤ, ဒီးပဖံးသကိးမၤသကိးအတၢ်ဒီးအဝဲသ့ၣ်နီၤ, လၢပိာ်မုၣ်ကရၢမ့ၢ်ဂ့ၤ, ကျဲးစၢးကရၢမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စံးဘျုးဘၣ်သ့ၣ်မၤအဲၣ်ဒိၣ်မး လၢပမၤသကိးအတၢ်နီၤ. အဃိန့ၣ် ပတဲလၢတၢ်ဖံးသကိးမၤသကိးအပူၤန့ၣ် တၢ်ရ့ဒိၣ်ကတၢၢ်န့ၣ်လၢ ပကတဲယၤလၢတၢ်ဟ့ၣ်ဂံၢ်ဘါလိာ်သး, တၢ်ဟ့ၣ်ကူၣ်ဟ့ၣ်ဖးလိာ်သး, ဒီးတၢ်ဟ့ၣ်ဂံၢ်ဘါလိာ်သး လၢတၢ်ဖံးသကိးမၤသကိး မ့ၢ်တၢ်လၢအရ့ဒိၣ်နီၤ. တဲဒၣ်ဒီးတၢ်ထံၣ်န့ၣ် ပကတဲလၢတၢ်ထံၣ်တဘျီတခီၣ်န့ၣ် လၢပတၢ်ဖံးသကိးမၤသကိးပူၤစ့ၢ်ကီးန့ၣ် ပကတဲယၤလၢတၢ်ဖုထံဖုထီအိၣ်မး, ဘၣ်ဆၣ်သနာ်က့ တၢ်လၢအဖုထံဖုထီသ့ၣ်တဖၣ်န့ၣ် ပကဘၣ်မၤတုၤသိးကဒါက့ၤမးနီၤ. အဃိန့ၣ် ပဝဲကိးနီၢ်ဂၤဒဲးန့ၣ် လၢပတၢ်ဖံးသကိးမၤသကိးပူၤခီဖျိ တဘျီတခီၣ်န့ၣ် ပသးလီၤကလီၤပှံၤလီၤပတီၢ်နီၤ. ဘၣ်ဆၣ်သနာ်က့ ပသ့ၣ်ညါတၢ်ခဲလၢာ်န့ၣ် တၢ်လၢပမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်နီၤ တဘျီန့ၣ် ယသရၣ်ကၠိခိၣ်တဲဝဲဒ်နီၤ ပမ့ၢ်ကွၢ်ပှၤကညီအမဲာ်န့ၣ် ပတၢ်မၤန့ၣ်လဲၤထီၣ်လဲၤထီတသ့နီတဘျီဘၣ်နီၤ. ပမၤတၢ်လၢတၢ်ကရၢကရိပူၤမ့ၢ်ဂ့ၤ, ဒီးလၢပှၤတဝၢတၢ်ဖံးတၢ်မၤအပူၤမ့ၢ်ဂ့ၤန့ၣ် ပမ့ၢ်ထံၣ်ထဲပှၤကညီအမဲာ် ပတၢ်မၤလဲၤထီၣ်လဲၤထီတသ့နီတဘျီဘၣ်. အဃိန့ၣ်လၢပဝဲပတၢ်မၤတၢ်သးခုကစီၣ်ပူၤစ့ၢ်ကီးန့ၣ် ပကဘၣ်ကွၢ်တၢ်လၢအကပီၤတက့ၢ်. ပကတဲလၢနီၤ တၢ်လၢအကပီၤတက့ၢ် ပဘၣ်ကျဲးစၢးကွၢ် ပှၤတဂၤန့ၣ် အအၢထဲလဲၣ် ဘၣ်ဆၣ်သနာ်က့န့ၣ် အတၢ်ဂ့ၤန့ၣ်အိၣ်မးနီၤ. အဃိန့ၣ် ပဘၣ်ကျဲးစၢးထံၣ်တၢ်လၢအကပီၤတက့ၢ်နီၤ. ဒီးတကးဒံးဘၣ်စ့ၢ်ကီးန့ၣ် တုၤလၢပမၤဒၣ်ခိၣ်နၢ်တဂၤန့ၣ် ပထံၣ်တၢ်လၢကစၢ်ယွၤတၢ်ထံၣ် ဒီးပှၤဂၤဟ့ၣ်ကူၣ်ပှၤစ့ၢ်ကီးန့ၣ် ပကဘၣ်သ့တူၢ်လိာ်ဝဲဒၣ်နီၤ. တဘျီတခီၣ်န့ၣ် ထဲပတၢ်စိတၢ်ကမီၤလီၤ, ထဲယၤတဖျၢၣ်လီၤ, ယမၤသံယသ့ယဘၣ်ခဲလၢာ်န့ၣ် တမ့ၢ်စ့ၢ်ကီးဒ်န့ၣ်ဘၣ်နီၤ. အဃိန့ၣ် လၢပတၢ်တီခိၣ်ရိၣ်မဲပူၤစ့ၢ်ကီးန့ၣ် ပကဘၣ်ဃ့ပှၤစ့ၢ်ကီး တၢ်ဟ့ၣ်ကူၣ်ဟ့ၣ်ဖးနီၤ. ဒီးပဝဲပကဲပှၤသးစၢ်န့ၣ် တမ့ၢ်ထဲလၢသးစၢ်န့ၣ် တၢ်စိတၢ်ကမီၤအိၣ်ခဲလၢာ်ဘၣ်, ဒီးပကဘၣ်ဃ့စ့ၢ်ကီးတၢ်ဟ့ၣ်ကူၣ်ဟ့ၣ်ဖးလၢ ပမိၢ်ပပၢ်ပသရၣ်သမါ ဒီးပှၤစံးဒၣ်လဲာ်န့ၣ် ပကဘၣ်ပာ်လုၢ်ပာ်ပှ့ၤစ့ၢ်ကီးန့ၣ်လီၤ. အဃိန့ၣ်လၢတဟါညါအံၤန့ၣ်နီၤ ယစံးဘျုးက့ၤခိၣ်နၢ်မိၢ်ပၢ်သရၣ်သမါနီၤ. အဃိန့ၣ်နီၤ ကစၢ်ယွၤအတၢ်တိာ်တၢ်မုၢ်လၢ်လၢ ယဂီၢ်န့ၣ် ပတသ့ၣ်ညါဘၣ်နီၤ. ဘၣ်မနုၤလဲၣ် ကစၢ်ယွၤန့ၣ် အဝဲသုးကျဲၤတၢ်နီၤ ပတသ့ၣ်ညါဘၣ် အတၢ်ပညိၣ်လၢပဂီၢ်ဒ်လဲၣ်, အဒုးထံၣ်ပှၤတၢ်ကီတၢ်ခဲ ဒုးတူၢ်ပှၤတၢ်ဒ်လဲၣ် ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါတၢ်ခဲလၢာ်မ့ၢ်ဒၣ်လၢ ကစၢ်ယွၤတၢ်တိာ်တၢ်ကျဲၤခဲလၢာ်လီၤ. မ့မ့ၢ်လၢကစၢ်ယွၤတၢ်တိာ်တၢ်ကျဲၤဘၣ်န့ၣ် တမ့ၢ်လၢယကဟဲဆၢထၢၣ်ဘၣ်ဒ်လဲၣ်. ဘၣ်မနုၤလဲၣ်န့ၣ် ပတၢ်အိၣ်မူန့ၣ်နီၤ ပကွၢ်ဆၢၣ်မဲာ်ဒၣ်အါမးအါမံၤ, ဘၣ်ဆၣ်ပဘၣ်သ့ၣ်ညါလၢထဲန့ၣ် ယွၤန့ၣ် ကစၢ်ယွၤန့ၣ်တုၤလၢခီဖျိပှၤနာ်က့န့ၣ် အတၢ်အဲၣ်ပှၤသ့ၣ်တဖၣ်န့ၣ် တဆံးလီၤစှၤလီၤဘၣ်နီၤ. ကစၢ်ယွၤန့ၣ် အတၢ်အဲၣ်ပှၤန့ၣ် ဒ်ယံာ်ဒ်အါထီၣ် အဃိန့ၣ် အဲၣ်ဒိးဝဲဒၣ်ယဖိ ဖိသ့ၣ်တဖၣ်န့ၣ်နီၤ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ်နီၤ အဲၣ်ဒိးဝဲဒၣ်လၢ မ့ၢ်ပကပာ်တ့ၢ်ဂီၤ မ့ၢ်ပတၢ်နာ်န့ၣ်ကအါထီၣ်ဧါနီၤ, မ့ၢ်ပတၢ်အဲၣ်အီၤန့ၣ်ကအါထီၣ်ဧါ, မ့ၢ်ပတၢ်သ့ၣ်ညါကအါထီၣ်န့ၣ် ကစၢ်ယွၤန့ၣ် တဘျီခီန့ၣ် မၤကွၢ်ဝဲဒၣ် ပတၢ်ပာ်သူၣ်ပာ်သး ပတၢ်အိၣ်မူဝဲသ့ၣ်တဖၣ်. အဃိန့ၣ် တၢ်လၢပလၢၢ်ဘၣ်န့ၣ် ကစၢ်ယွၤန့ၣ် မၤကွၢ်ပှၤနီၤ. ကစၢ်ယွၤန့ၣ် တမ့ၢ်လၢကသူပှၤန့ၣ် ပကတဲတဘျီဃီလၢဒိၣ်ဒိၣ်မး ဘၣ်ဆၣ်သနာ် ကစၢ်ယွၤန့ၣ် သူပှၤဒ်တၢ်ပီးတၢ်လီဖိနီၤ, တၢ်ဆံးဆံးဖိမးန့ၣ် ကတဒိၣ်ဘၣ်တပတီၢ်ဘၣ်တပတီၢ်နီၤ. အဃိန့ၣ် တၢ်ပီးတၢ်လီဖိဆံးဆံးဖိတခါန့ၣ် တဘျီခီပတပာ်လုၢ်ပာ်ပှ့ၤ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ပာ်လုၢ်ပာ်ပှ့ၤဒၣ်လီၤ. တၢ်ဆံးဆံးဖိန့ၣ် ကစၢ်ယွၤပာ်ထီၣ်ထီအီၤဝဲဒၣ်န့ၣ်လီၤ. တမ့ၢ်လၢ ပသ့ပဘၣ်အဃိနီၤ, တဘျီခီပှၤထံၣ်ပှၤအၢဖျိထီၣ်ကၠိထဲန့ၣ်ထဲန့ၣ် ဘၣ်ဆၣ်သနာ်က့န့ၣ် တၢ်လၢ ပကတဲယၤလဲၣ် တၢ်ကူၣ်ဘၣ်ကူၣ်သ့န့ၣ် ဖျိထီၣ်ပတီၢ်ထီဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် ပတၢ်ဟ့ၣ်လီၤသးလၢတၢ်ဖံးတၢ်မၤမ့ၢ်တအိၣ်ဘၣ်နီၤ, ပတၢ်ကျဲးစၢးမၤလၢပတၢ်ဖံးတၢ်မၤမ့ၢ်တအိၣ်ဘၣ်န့ၣ် ပတၢ်ကျဲးစၢးထဲထဲဖးတအိၣ်ဘၣ်န့ၣ် အခီလီၤလီၤလီၤနီၤ. ပကူၣ်ဘၣ်ကူၣ်သ့ထဲလဲၣ် ဘၣ်ဆၣ်သနာ်က့ ပမ့ၢ်တဟးက့ၤမၤဘၣ် ပမ့ၢ်တမၤကိးဝဲတၢ်အိၣ်ဖှိၣ်တၢ်ဖံးတၢ်မၤလၢပှၤတဝၢတၢ်ဖံးတၢ်မၤန့ၣ် ဖဲတၢ်သ့အိၣ်ဒီးပှၤန့ၣ် ပမ့ၢ်တကျဲးစၢးဟ့ၣ်လီၤပသးန့ၣ် ပတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ် ဘၣ်ဆၣ်သနာ်က့န့ၣ် ခီလီၤခီလီၤလီၤမး. အဃိန့ၣ် တၢ်လၢယပလၢၢ်ဘၣ်လၢပတၢ်အိၣ်မူပူၤန့ၣ်နီၤ တၢ်လၢကစၢ်ယွၤဘၣ်ဝဲဒၣ်သးလၢ ပဝဲသ့ၣ်တဖၣ်ကိးဂၤဒဲးလၢကစၢ်ယွၤန့ၣ် အဲၣ်ဒိးလၢပကအဲၣ်အီၤ ပကနာ်န့ၢ်အီၤလီၤ. ပတၢ်အိၣ်မူပမ့မ့ၢ်ပှၤလၢအဲၣ်ယွၤပျံၤယွၤန့ၣ် ပကသ့ပှၤသ့ၣ်တဖၣ်လၢမၤနၢၤတၢ်န့ၣ်လီၤ. ဖဲ 1 တံၤမသ့း အဆၢဒိၣ် 4 ဆၢဖိ 12 နဲဒၣ်အံၤ မ်နသုတဒုးမၤတရိတပါနၤလၢနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ လၢတၢ်ကတိၤ လၢတၢ်ဖံးတၢ်မၤ လၢတၢ်အဲၣ်တၢ်ကွံ လၢတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤန့ၣ်တက့ၢ်. ဘၣ်မနုၤအဃိလဲၣ် ယအဲၣ်ဒိးဟ့ၣ်ဂံၢ်ဘါသးစၢ်ကတီၢ်န့ၣ်လီၤ. တၢ်လၢပကဲပှၤသးစၢ်န့ၣ် ပလုၢ်ပပှ့ၤန့ၣ် ဒိၣ်န့ၢ်ဒံးတၢ်ဂၤခဲလၢာ်လီၤ. အဃိသတးဆၢကတီၢ်န့ၣ် ပတၢ်ဃုထၢန့ၣ် မ့ၢ်ကမၣ်န့ၣ် ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ် ပကဘၣ်လဲၤခီဖျိဒၣ်ကီကီခဲခဲနးနးဖှီၣ်န့ၣ်လီၤ. အဃိန့ၣ် သရၣ်တဂၤစံးဝဲ သရၣ်ဖးဒိၣ်တဂၤတဲဝဲဒ်အံၤ ဖဲလၢပသးစၢ်ကတီၢ်န့ၣ် ပတၢ်အိၣ်မူန့ၣ်လီၤဂာ်ဒီးကလံၤမုၢ်တွၤဖးဒိၣ်လၢဟဲဘၣ်ပှၤလီၤ. ဘၣ်ဆၣ်သနာ်က့န့ၣ် စိၤဆၢကတီၢ်ခဲအံၤန့ၣ် တၢ်လၢအကွဲန့ၢ်လီၤန့ၢ်ပှၤသးစၢ်သ့ၣ်တဖၣ်န့ၣ် အိၣ်ဒၣ်အါမးန့ၣ်လီၤ. အဃိန့ၣ် တၢ်လၢအိၣ်လၢအါမးလၢကမၤဟးဂီၤဒၣ်ပှၤသးစၢ်သ့ၣ်တဖၣ်တၢ်အိၣ်မူန့ၣ်လီၤ. အဃိန့ၣ် သးစၢ်တနီၤလဲၤခီဖျိတၢ်လူၤသးမၤတၢ်, တၢ်အိၣ်မူလၢပကတဲဒ်လဲၣ်န့ၣ် အတကၢကီၢ်ကဝီၤနီၢ်ကစၢ်ဘၣ်န့ၣ် အလူၤသးမၤတၢ်, ပကတဲလၢတၢ်လၢလူၤမၤတၢ်ဒၣ်အိၣ်ကလုာ်ကလုာ်လီၤ ပတယၢၤထီၣ်ပှၤသ့ၣ်ညါလီၤ. အဃိန့ၣ် ဖဲလၢပအိၣ်မူဆၢကတီၢ်န့ၣ် ပကဘၣ်အိၣ်ကဲမုၢ်ကျဲဖှိၣ်ဝဲဒၣ်လၢ ပှၤတဂီၤတၢ်ဖံးတၢ်မၤ, ဒီးလၢပတၢ်ဟံၣ်ဖိဃီဖိအဂီၢ်မ့ၢ်ဂ့ၤ, ဒီးလၢပှၤကလုာ်အဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤန့ၣ်လီၤ. အဃိန့ၣ် ဒ်ခဲခါသးစၢ်ကတီၢ်အသိးန့ၣ် ခိးသဂၢၢ်ဝဲဒၣ်, ဘၣ်မနုၤဆၢကတီၢ်ခါအံၤန့ၣ် ပှၤသးစၢ်သ့ၣ်တဖၣ်အဂီၢ်န့ၣ် တၢ်ခိးသဂၢၢ်လီၤအဃိလၢတၢ်ကမၤဟးဂီၤဝဲဒၣ် အဝဲသ့ၣ်တဖၣ်တၢ်အိၣ်မူအါမးန့ၣ်လီၤ. အဃိန့ၣ် ပကဘၣ်မ့ၢ်ပသးစၢ်သ့ၣ်တဖၣ်အိၣ်ဒီးကံၢ်စီလၢလၢပှဲၤ, ဒီးသးစၢ်လၢပကတဲလၢ အစၢဃာ်ထီၣ်ခိၣ်နၢ်လၢပှဲၤန့ၣ် ကဘၣ်မ့ၢ်သးစၢ်လၢအိၣ်ကတဲာ်ကတီၤသးထီဘိလၢအတၢ်အိၣ်မူပူၤန့ၣ်လီၤ. အဃိန့ၣ် ကဘၣ်ဟံးန့ၢ်တၢ်မၤလိ, ကဘၣ်ဟံးန့ၢ်တၢ်မၤလိလၢပကတဲဒ်လဲၣ်, လၢတၢ်ကဲခိၣ်ကဲနၢ်မ့ၢ်ဂ့ၤ, လၢတၢ်အိၣ်မူတၢ်လဲၤခါဆူညါစ့ၢ်ကီး ကဘၣ်သ့ပှၤလၢဟံးန့ၢ်တၢ်လၢတၢ်အိၣ်မူပူၤ, ဒီးတကးဒၣ်စ့ၢ်ကီးန့ၣ် ကဘၣ်မ့ၢ်ပှၤတဂၤလၢအမၤနၢၤဝဲဒၣ် ဟီၣ်ခိၣ်ကလံၤမုၢ်တွၤသ့ၣ်တဖၣ် ခီဖျိလီၤဂာ်ဒ်သိးလီၤ စီၤယိၤသးဖိတၢ်အိၣ်မူလၢမၤနၢၤဒၣ်ဟီၣ်ခိၣ်ကလံၤမုၢ်တွၤန့ၣ်လီၤ. အဃိန့ၣ် လၢတၢ်န့ၣ်အဃိန့ၣ် ခိၣ်နၢ်လၢအိၣ်ဒီးလုၢ်ပှ့ၤတဂၤန့ၣ် ပကတဲဒ်လဲၣ်န့ၣ် ဒ်အတၢ်မုၢ်လၢ်အသိးန့ၣ် အတၢ်ပညိၣ်တိာ်ပာ်အသိးန့ၣ် အဝဲဒၣ်တၢ်အိၣ်မူန့ၣ် တုၤထီၣ်ဘးဒၣ်လၢယွၤအတၢ်တိာ်အဖီခိၣ်, တၢ်မနုၤလဲၣ် အဝဲမ့ၢ်ပှၤတဂၤလၢ ကျဲးစၢးကဲထီၣ်ဝဲဒၣ်ပှၤလၢအိၣ်မူလၢတၢ်ဘၣ်ယွၤအသး, ဒီးတဲဒၣ်ဒ်ယွၤအတၢ်ဘၣ်သးအသိးန့ၣ်လီၤ. အဃိန့ၣ် ယစံးဘျုးက့ၤ မိၢ်ပၢ်ခိၣ်နၢ် ကျဲးစၢးကရၢခိၣ်နၢ် သူၣ်ဘီၣ်သးစၢ်သ့ၣ်တဖၣ်လၢ ပမၤတၢ်ဖံးသကိးမၤသကိးအပူၤဒုး ပကတဲယၤလဲၣ် တၢ်လၢယၤန့ၣ် ယအ့န့ၢ်ဆူၣ်, တၢ်လၢယသိၣ်လိဒၣ်ယအ့န့ၢ်ဆူၣ်, ယဒုးဒၣ်ဆူၣ်ကတၢၢ်, ပှၤတဲလၢယသူၣ်ဂ့ၤသးဝါ, ပှၤကွၢ်ဒုးအုး ယသူၣ်ဂ့ၤသးဝါ ယတဲဒၣ်ကပၢၤလၢၤဘၣ်ဆၣ်သနာ် ယတဲဒၣ်န့ၣ် ဆါလၢအဃံ ယအ့န့ၢ်ဆူၣ်, ယတူၢ်လိာ် ပှၤမ့ၢ်တဲယၤဒၣ် ယကနၣ်မုာ် ဘၣ်မနုၤလဲၣ်န့ၣ် ပသးသမူတၢ်လဲၤခါဆူညါ ယအဲၣ်ဒိးလၢပှၤသးစၢ်သ့ၣ်တဖၣ်န့ၣ်လီၤ. တဘျီတခီၣ်န့ၣ် ပကတဲယၤလဲၣ်န့ၣ် ပအ့န့ၢ်တနီၤနီၤန့ၣ် အဝဲသ့ၣ်တူၢ်တမုာ်ဘၣ်န့ၣ် အဲၣ်ဒိးလၢကဂုာ်ကျဲးစၢးဒၣ်, ကသ့ဂုာ်ကျဲးစၢးဒၣ်, ပဒုးဝဲသ့ၣ် ပသိၣ်ဝဲသ့ၣ်, ထီဘိန့ၣ် ယၤယအ့န့ၢ်ယဒုးဝဲသ့ၣ်လီၤ. ဘၣ်မနုၤလဲၣ်န့ၣ် တဘျီတခီၣ် ယတဲသုကွၢ်ယၤတန့ၢ်ဘၣ် တန့ၢ်ဘၣ်ဆိလီၤ, တၢ်လၢအိၣ်လၢယသူၣ်ကံၢ်သးလဲသ့ၣ်တဖၣ်န့ၣ်နီၤ ယပာ်ဖျါထီၣ်ခဲလၢာ်လီၤနီၤ, ယသးဒိၣ်တဘျီခါ ယတဲအါလၢသရၣ်အစီလၢပလိာ်ကွဲဒၣ်လၢ လံာ်စီဆှံကၠိတဘျီလံနီၤ, ဘျီယတဲအါဒၣ်လၢပှၤသးစၢ်ဒီဒူၣ်ညါနီၤ, ယတဲအီၤတၢ်မၤဝဲလၢခံ နဘၣ်မၤတဘျီအါလံနီၤ, ယတဲနမၤအါဘျီဒုး ယတနၢ်ဟူနၤလၢၤဘၣ် ယတဲယကဟးထီၣ်လီၤ, ဘျီဒုး ယသးကွံဒီးယသးပှၢ်လီၤ ဘျီယတဲဝဲဒၣ်ပူၤပူၤပူၤ ယတဲဝံၤဝံၤလီၤ, နာ်က့ပှၤမ့ၢ်စးယဲဒုး ယတနီၣ်ခဲလၢာ်လၢၤဘၣ်မ့ၢ်နီၤ, အဃိန့ၣ် ယတဲအီၤဝံၤဝံၤလီၤ ပှၤသးစၢ်အိၣ်ဒီဒူၣ် လၢခံပှၤသးစၢ်သ့ၣ် သုမ့ၢ်မၤကိးဝဲ ယမၤကိးဝဲတမုာ်လၢၤယဘၣ်, ယနာ်က့ညီအံၤလီၤ ယတဲနီၤ, တၢ်လၢတၢ်မၤသကိးန့ၣ်မ့ၢ် ယအဲၣ်ဒိးတဲတၢ်လၢပှၤတဂၤန့ၣ် တဝံၤတၢ်မံၤဘၣ်မ့ၢ်နီၤ, အဃိန့ၣ်လၢတၢ်ဖံးသကိးမၤသကိးပူၤ ပကဘၣ်မၤသကိးဒၣ်ကိၢ်ကိၢ်ကိၢ်, ပမ့ၢ်မၤသကိးဒၣ် အဒိတၢ်ဖံးတၢ်မၤတခါန့ၣ် ပမ့ၢ်မၤတဂၤတဝံၤညီဘၣ်, အဃိန့ၣ် ပကဘၣ်မၤသကိးဒၣ်တၢ်တၢ်ဖိတၢ်ဖိတၢ်ဖိ လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်လီၤ. အဃိန့ၣ် ဆၢဂ့ၤဆၢဝါသုမိၢ်ပၢ်ခိၣ်နၢ်သးသမါဖဲအံၤ ဒ်သုဆၢက့ၤယၤအသိးစ့ၢ်ကီးန့ၣ် လၢသုတၢ်အိၣ်မူတၢ်လဲၤခါဆူညါစ့ၢ်ကီးန့ၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤအတၢ်အဲၣ်တၢ်ဃူတၢ်ဖိး ကပၢသုသူၣ်သုသး, မ်ယွၤအတၢ်အဲၣ်တၢ်ကွံ ကလီၤဝါလၢသုလၢသုတၢ်အိၣ်မူတၢ်လဲၤခါဆူညါန့ၣ် မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဝါသုကိးနီၢ်ဂၤဒဲး ဒ်မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး တၢ်ဘျုးလီၤ. ပစံးဘျုးသရၣ်မုၣ်လၢကတိၤန့ၢ်ပှၤတၢ်ဒီး ပမ့ၢ်ကနၣ်အီၤန့ၣ် ပဝဲဒၣ်ပသးစၢ်သ့ၣ်တဖၣ်အံၤန့ၣ် ပန့ၢ်န့ၢ် တၢ်မၤလိဒီဒူၣ်ဒီး ယအဲၣ်ဒိးဒိးလံာ်စီဆှံတဆၢနီၤ, ဖဲဧ့ၤဘြံၤဆၢဒိၣ် 12 ဆၢဖိ 13, ဒီးယဲတၢ်သိၣ်ကီၢ်လၢအဘၣ်ပှၤအဖၢမုၢ်န့ၣ် တလီၤဂာ်လၢတၢ်သးခုနီတမံၤဘၣ်, မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံက့ၤန့ၣ် ပှၤလၢအဒိးညီနုၢ်တၢ်တဖၣ် စးထီၣ်ဝဲလၢတၢ်တီတၢ်လိၤအသးစၢ်လၢအဘၣ်ဃးဒီးတၢ်ဃူတၢ်ဖိးလီၤ. လံာ်စီဆှံတဆၢအံၤ ယအဲၣ်ဒိးတဲဒၣ်လၢဖဲပသရၣ်မုၣ်ဒီးပှၤဆၢကတီၢ်န့ၣ် အဝဲဒၣ်ကသိၣ်ကီၢ်ပှၤတဘျီဘျီ ဒီးကတစးထီၣ်ဝဲခံခံဂ့ၢ်ဘၣ်ပှၤ, ယၤန့ၣ် သရၣ်မုၣ်အံၤန့ၣ် အလီၤဂာ်ဒ်သိး ဝဲဒၣ်ဒ်သိး တၢ်ကပီၤလၢယဂီၢ်မး ဖဲယတဲကတိၤတၢ်ဒီးတဘျီလၢ်လၢ်န့ၣ် အဝဲဒၣ်ဒုးပီၤလီၤယသးသ့ၣ်နၤ အဃိသတးန့ၣ် ပဝဲဒၣ်တနီၤနီၤန့ၣ် ဖဲပသရၣ်မုၣ်သိၣ်ကီၢ်ပှၤ ဖဲသရၣ်မုၣ်တဲပှၤဆၢကတီၢ်န့ၣ်ဒုး ကလီၤဂာ်ဝဲဒၣ်လၢတၢ်သူၣ်အုးသးအုးလၢပဂီၢ် တမ့ၢ်တၢ်သးခုလၢပဂီၢ်ဘၣ်. ဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤလၢအဒိးညီနုၢ်ဝဲဒၣ်တၢ်သိၣ်ကီၢ် ပသရၣ်မုၣ်အတဲပှၤတလီၢ်တလီၢ်တလီၢ် ဒီးလၢခံန့ၣ် ပကသ့ၣ်ညါဘၣ်လၢ ပဝဲဒၣ်န့ၣ် ပကဒုးထီၣ်ထီဝဲဒၣ်လၢပှၤဂၤတၢ်သိၣ်ကီၢ် ပတူၢ်လိာ်ပှၤဂၤတၢ်သိၣ်ပှၤအဃိ ပကဒုးထီၣ်ထီဝဲဒၣ်ဒီးပကဒိၣ်ထီၣ်ဝဲဒၣ်လၢတၢ်ဃူတၢ်ဖိးလၢတၢ်တီတၢ်လိၤ စံးဘျုးဘၣ်ပှၤကိးဂၤဒဲးလၢမၤသကိးတၢ်လၢတဟါညါအံၤ, တနီၤနီၤန့ၣ် ကမ့ၢ်ဝဲဒၣ်တၢ်သတူၢ်ကလာ်လၢအဂီၢ် ဘၣ်ဆၣ်နာ်သ့ၣ်န့ၣ် မၤဝဲဂ့ၤတၢ်အဃိသတးဒီး စံးဘျုးဘၣ်သုကိးဂၤဒဲး, မ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ, ဒီးခါဆူညါပတၢ်မုၢ်လၢ်ပတၢ်တိာ်ပာ် ပတၢ်ပညိၣ်ဖီတၢၣ်သ့ၣ်တဖၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤ ဒ်ပမၤလၤကပီၤကစၢ်ယွၤအသိးန့ၣ် ကစၢ်ယွၤကဆိၣ်ဂ့ၤပှၤ ဒ်မ့ၢ်ဒၣ်တၢ်ဆၢဂ့ၤန့ၣ်လီၤ. ခဲခဲအံၤန့ၣ် ပှၤကဟဲထီၣ်ဟံးန့ၢ်က့ၤပှၤသရၣ် Sorry. ဘၣ်က့ၤလၢအဘူးတၢၢ် တဟါညါအံၤလၢပတၢ်မၤလၤကပီၤက့ၤပသရၣ်မုၣ်ခီဖျိလၢ တၢ်ကသူၣ်လၢသူၣ်ချၢတခါအဖီခိၣ် ကစၢ်သးဘိယွၤဟဲလီၤအိၣ်ဒီးပှၤ ခီၣ်ထံးခီၣ်ထံးဒီးခွဲးသး ပလၢကတၢၢ်ကစၢ်သးဘိယွၤဟဲလီၤအိၣ်ဒီးပှၤအဃိ ပသးခုဒီးစံးဘျုးကစၢ်ဒိၣ်မးန့ၣ်လီၤ. မ်ကစၢ်မ့ၢ်န့ၣ် ကဘၣ်တၢ်ဆၢကတီၢ်ဒီးကဘၣ်တၢ်မၤလၤကပီၤတုၤလၢစိၤဂၤန့ၣ်တက့ၢ်. ပၢ်သးဘိယွၤဧၢ, ပသးခုဒီးစံးဘျုးက့ၤနၤ, လီၤဆီဒၣ်တၢ်နဟ့ၣ်ပှၤလၢတၢ်မံၤအကျါ, နဟ့ၣ်စ့ၢ်ကီးပှၤလၢ ပသရၣ်မုၣ်ဖိ ပသရၣ်မုၣ်တဂၤ လၢအအဲၣ်ပှၤ ဒီးစံးနဲၣ်ကျဲပှၤ ဒီးဒုးဒိၣ်ထီၣ်ပှၤလၢနီၢ်သးတကပၤ, မ့ၢ်ပသရၣ်မုၣ်လၢအလုၢ်ဒိၣ်ပှ့ၤဒိၣ်လီၤ. ဒီးခဲကအံၤန့ၣ်လၢ တၢ်သူၣ်လီသးကျဲတခါအဖီခိၣ် တၢ်ဆၢကတီၢ်ဘူးထီၣ်တ့ၢ်ဝဲလီၤ. စံးမီၢ်လၢအဆၢကတီၢ်ဒုး ပတဲလီၤတံၢ်တသ့ဘၣ် ဘၣ်ဆၣ်သနာ်က့န့ၣ် ယွၤဧၢ, နန့ၣ်ကတဲာ်ကတီၤတ့ၢ်တၢ်လၢပသရၣ်မုၣ်တဂၤအဂီၢ်, ဒီးနတၢ်တိာ်တၢ်မုၢ်လၢ်အိၣ်လၢ အဝဲအဂီၢ်အသိးန့ၣ် ပအးလီၤပသရၣ်မုၣ်လၢကစၢ်စုပူၤလီၤ. မ်ကစၢ်ကလဲၤတၢ်ဒီးအံၤလၢကီၢ်လၢပၢဆှၢက့ၤအက့ၤအီၤန့ၣ်တက့ၢ်. ဒီးပၢ်တချုးလၢယဃ့ထီၣ်တၢ်လၢကစၢ်ဒံးဘၣ်န့ၣ် ယမ့ၢ်ပှၤဂံၢ်စၢ်ဒဲးဘးလၢကစၢ်ခီၣ်ထံးမဲာ်ညါလီၤ. ကစၢ်ထံၣ်ဒီးသ့ၣ်ညါ ယတၢ်သးကမၣ်သ့ၣ်တဖၣ် မ့ၢ်ဘၣ်ကစၢ်သးဒီးကွၢ်ကပၤက့ၤ ယတၢ်ဂံၢ်စၢ်ဘါစၢ်ခဲလၢာ်, ဒီးဝံသးစူၤဒီးတူၢ်လိာ်တဘၣ် ယတၢ်ဃ့လၢကတီၢ်လၢဟးဒီးဆူန့ၣ်က့ၤ. ယွၤအဆၢကတီၢ်ခဲအံၤန့ၣ် နလူၤအံၤစံးနဲၣ်ကျဲပှၤအသိးန့ၣ် ပသုတမ့ၢ်ပှၤလၢအသးပ့ၤနီၣ် ဒီးလဲၤဖဲပသးတဂ့ၤ မ့ၢ်တခီပကသ့မ့ၢ်ပှၤသ့ၣ်တဖၣ် လၢအမၤလၢထီၣ်ပှဲၤထီၣ် သရၣ်မုၣ်အတၢ်စံးနဲၣ်ကျဲသ့ၣ်တဖၣ် ဒီးဒ်ယွၤတၢ်ဘၣ်သးအသိးန့ၣ် ပကပဝဲပှဲၤဒၣ်ဒီး ပကမၤလၢထီၣ်ပှဲၤထီၣ်ကသ့အဂီၢ်န့ၣ် ဆိကမိၣ်သဘၣ်က့ၤန့ၣ်တက့ၢ်. ဒီးတၢ်လၢအအိၣ်လီၤတဲာ်သ့ၣ်တဖၣ် ပအးလီၤလၢကစၢ်စုပူၤလီၤ. တလိၣ်အိၣ်တုၤလၢကစၢ်ခီၣ်ထံးမဲာ်ညါနီတမံၤဘၣ်. ကွၢ်ကပၤက့ၤပတၢ်ဂံၢ်စၢ်ဘါစၢ်ခဲလၢာ် သးနံၤဒီးတူၢ်လိာ်ဘၣ်ယတၢ်ဃ့လၢခရံာ်မံၤအဃိဖဲန့ၣ်လီၤ. ယသးယန့ၢ်ဘၣ်သရၣ်မုၣ် ယတဲပတၢ်ဟ့ၣ်ဂံၢ်တမ့ၢ်တၢ်ဒိၣ်ဘၣ်, မ့ၢ်ဒၣ်တၢ်စံးဘျုးအဃိလီၤ. အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. ပတၢ်ဟ့ၣ်တဖၣ်အံၤန့ၣ်